Hello hello ယပှၤကလုာ် ကညီဖိကိးချ့ကိးပူၤနီၤ, ဂီၤနံၤဟါလၢအဂ့ၤလီၤ. ဒီးလၢတဟါညါအံၤနီၤ, တၢ်ကစီၣ်လၢ ယကဒုးသ့ၣ်ညါလီၤသုခီန့ၣ် ဘၣ်ထွဲဒီးကီၢ်ရ့ၣ်ဘျုးဒဝဲၢ်သုးက့လွံၢ် အဆိကတၢၢ် ပကလဲၤလၢဂုၤသးတရံးနွံ လၢကစဲးထး, လၢကစဲးထးန့ၣ် ဖဲန့ၣ်အိၣ်ဒီး KNU အတြဲၤဂၤဒီး ဒီးထံဖိကီၢ်ဖိဒီးကမျၢၢ်တၢ်ပာ်ဖျါတၢ်ဖီခိၣ်, အဝဲသ့ၣ်ဃ့ၢ်ထီၣ်ဃ့ၢ်လီၤ, အဝဲသ့ၣ်ဒူဝဲဆဲးဝဲ ကူၣ်ခးသံကူၣ်တီၢ်ဝဲကူၣ်ဝဲအမျိုးမျိုးလီၤနီၤ. အဃိန့ၣ် ထံဖိကီၢ်ဖိဒီးကမျၢၢ် ဘၣ်ပျံၤဘၣ်ဖုးသုဝဲသ့ၣ်, အဃိန့ၣ်ဒီး အဲၣ်ဒိးဒုးသ့ၣ်ညါဘၣ် သုးက့ခိၣ် သုးခိၣ်ဖိလ့ ဒီး ပဒိၣ်အဲၣ်နၤ လၢနကသမံသမိးက့ၤနပှၤ လၢအအိၣ်ခိးကဲးဖဲ ကစဲးထးန့ၣ်, အဃိန့ၣ် ထံဖိကီၢ်ဖိဒီးကမျၢၢ် ဃ့ၢ်ထီၣ်ဃ့ၢ်လီၤ, သုဝဲသ့ၣ်ဒူဝဲဆဲးဝဲ ကူၣ်ခးဝဲဒီးကျိ ခးပၢၢ်ဝဲဒီးကျိ အဃိန့ၣ်မ့ၢ်ဒၣ်တၢ်ဒုးသ့ၣ်ညါသုလီၤ. အဃိန့ၣ်ထံဖိကီၢ်ဖိဒီးကမျၢၢ်တဲဝဲဒ်အံၤ, လၢအပူၤကွံာ် တုၤဒါအိၣ်ဒံးအဆၢကတီၢ် သုဝဲသ့ၣ်ဟးန့ၣ် တဘၣ်ပျံၤဘၣ်ဖုးတၢ်ဘၣ် တဲဝဲဒၣ်, တဘၣ်ပျံၤဘၣ်ဖုးတၢ်ဘၣ်. တုၤလၢဒုၣ်ဒါဟးတကိးလၢတၢ်လီၢ်တၢ်ကျဲတထံၣ်ဒီး KNU KNLA ဂုၤသးသ့ရံးနွံ အိၣ်သူၣ်လီၤသးအိၣ်ဆီလီၤသးဖဲန့ၣ်ဒီး ပဘၣ်ပျံၤဘၣ်ဖုးသုဝဲသ့ၣ်စ့ၢ်ကီးလီၤ. အဃိန့ၣ်ဒီးမ့ၢ်ဒၣ်တၢ်ဒုးသ့ၣ်ညါဘၣ် သုးက့လွံၢ်အသုးက့ခိၣ်ဒီးပဒိၣ်စီၤအဲၣ်နၤ လၢနကသမံသမိးက့ၤနပှၤ လၢဒၣ်အိၣ်ခိးကဲးဖဲန့ၣ်နီၤ. အဃိန့ၣ်မ့ၢ်ဒၣ်တၢ်ဒုးသ့ၣ်ညါဘၣ် သုးက့လွံၢ်အသုးက့ခိၣ်သုးခိၣ်ဖိလ့ ပဒိၣ်စီၤအဲၣ်နၤလီၤနီၤ. ဒီးပကလဲၤဝဲဒၣ်ဆူညါအသီတခါကဒီးနီၤ. သီတခါဝဲအံၤန့ၣ် အပူၤကွံာ်ယပာ်လီၤလံ ဘၣ်ထွဲလၢ ကျဲမုၢ် လၢဂုၤသးတရံးနွံ မ်ကျဲဒုးဖီၣ်လိာ်သးလံ ဖျိလၢထံမုၢ်ပှၢ်ကျိ ဖျိလၢကစံၣ်ထံဒီး ပကတဲလဲၣ် four by four ဧါ ကိးဝဲ တၢ်ထီကိၢ် လၢအခူၣ်လုာ်ခူၣ်လ့ ခူၣ်ကစၢၢ်န့ၣ် ခီဃီၤဆူထံဘၣ် ဆူထံဝၤဃီလံနီၤ. အဃိန့ၣ် ခီဃီၤဝဲဒၣ်ခံခိၣ်အသၢခိၣ်အခီဃီၤလံ ဒီးအဝဲသ့ၣ်အတၢ်တီၢ်တၢ်ရဲၣ်တၢ်ကျဲၤဃီန့ၣ် လၢအဝဲသ့ၣ် ကဟဲမၤအီၣ်ဝဲဒၣ်လၢၢ်လါလၢၢ်ဟ့ ဖဲဒၣ် မဲာ်ဖၠးခံန့ၣ်လီၤ. အဃိန့ၣ် ခဲန့ၣ်ထံဖိကီၢ်ဖိဒီးကမျၢၢ်သူၣ်ဟီၣ်ဖျါတၢ်ဖဲန့ၣ် သုဝဲသ့ၣ်အိၣ်ဒီးတၢ်ကိၢ်တၢ်ဂီၤဘၣ်ကိၢ်ဘၣ်ဂီၤတၢ် လၢအဝဲသ့ၣ်အတၢ်သူၣ်တၢ်ဖျးအဖီခိၣ် ကကဲထီၣ်ဝဲတၢ်ဟးဂူာ်ဟးဂီၤလီၤ. အဃိန့ၣ် ဒုးသ့ၣ်ညါဘၣ် ကမျၢၢ် လၢကီၢ်ချၢကီၢ်ပူၤ လၢသုးက့လွံၢ် ဂုၤသးသရံးနွံ ဘၣ်တၢ်တီခိၣ်ရိၣ်မဲအီၤလၢဒၣ် သုးခိၣ်ကၠိၣ်ထိ သုဝဲသ့ၣ်ကစးထီၣ်မၤအီၣ်ဝဲဒၣ်မုၢ်ကျိၤဝဲၤကွာ် လၢၢ်လါလၢၢ်ဟ့ဖဲဒၣ်မဲာ်ဖၠးခံန့ၣ်လီၤ. ဘဲးဖိဒုးခီလီၤဝဲလံ ဒီး ကျဲဝဲန့ၣ်ခီန့ၣ် ပကတဲအံၤလဲၣ်န့ၣ် အခီၣ်ထံးခီၣ်ဘိန့ၣ် မ့ၢ်ဒၣ်ထံဖိကီၢ်ဖိဒီးကမျၢၢ် ဘၣ်ဟ့ၣ်ဘိဟ့ၣ်လဲဝဲလီၤ. တုၤလၢထံဖိကီၢ်ဖိဒီးကမျၢၢ် ဆၢကတီၢ်ခဲန့ၣ် ထံဖိကီၢ်ဖိဒီးကမျၢၢ် ဃ့ၢ်ထီၣ်ဃ့ၢ်လီၤဝဲတသ့ဘၣ်, တဟ့ၣ်ဝဲတၢ်ခွဲးတၢ်ယာ်ဘၣ်, တဟ့ၣ်ဝဲတၢ်ခွဲးတၢ်ယာ်ဘၣ် လၢထံဖိကီၢ်ဖိဒီးကမျၢၢ် ကဟးထီၣ်ဟးလီၤလၢကျဲတဘိန့ၣ် ဖီခိၣ် သုဝဲသ့ၣ်ဟံးန့ၢ်က့ၤဝဲတၢ်ဘံၣ်တၢ်ဘၢ ဆူမဲာ်ညါန့ၣ် ကဘံၣ်ကဘၢအါဒၣ်တစဲးဒီး သုဝဲသ့ၣ်မ့ၢ်ကၠိဒီးလၢၢ်လါလၢၢ်ဟ့န့ၣ်လီၤ. အဃိန့ၣ်မ့ၢ်ဒၣ်တၢ်ဒုးသ့ၣ်ညါသုလီၤ. ဒီးပကလဲၤကဒါဒီးဆူညါအသီတခါကဒီးနီၤ. အသီတခါဝဲအံၤန့ၣ် ဘၣ်ထွဲလၢ ပကတဲလၢ MCA အပှၤ KNU အပှၤလၢလုၢ်ဝံလုၢ်နါဒီးဝဲလၢ ကီၢ်ချၢအံၤနီၤ. အဃိဒီးသုဝဲသ့ၣ်န့ၣ် ထုးန့ၢ်နပှၤဂီၢ်, ထုးန့ၢ်နပှၤဂီၢ်, ဒီးပာ်လီၤဝဲဒၣ်, တ့ထီၣ်ဝဲဒၣ် အဃိဒီးအတၢ်ဖံးတၢ်မၤတအိၣ်နီတမံၤအပှၤဒိၣ်န့ၣ်, အတၢ်ဖံးတၢ်မၤတအိၣ်နီတမံၤဘၣ်. အိၣ်ဒၣ်လၢဒၣ်ထုးဟံးန့ၢ်ပှၤဂီၢ် တ့ထီၣ်ဝဲဒၣ်, အဃိန့ၣ် ဟးဃုဝဲဒၣ် KTLA အတၢ်ကမၣ်န့ၣ် တဘၣ်လၢၤဘၣ်. တဘၣ်လၢၤဘၣ်အဖီခိၣ်ဒီး သုဝဲသ့ၣ်ဟံးန့ၢ်ဝဲလၢအဂီၢ် ပာ်လီၤဝဲဒၣ်, တ့ထီၣ်ဝဲဒၣ် ဒုးကူဒီးစမုၢ်စကၢၤ ဒုးထီထီၣ်ဝဲဒၣ်ဆ့ကၤဖိမတၤလဲၣ်, အတၢ်မၤအိၣ်ဒၣ်ယဲန့ၣ်လီၤ. အဃိပသ့ၣ်ညါလၢ ပှၤတဒူၣ်ဝဲန့ၣ် KNU အခိၣ်အနၢ်လုၢ်ဝံလုၢ်နါဒီးအဃိန့ၣ်ဒီး သုဝဲသ့ၣ်ဝံထီၣ်နါထီၣ်အဃိဒီး သုဝဲသ့ၣ် အိၣ်တသ့အိၣ်တဆီတဘၣ်လၢၤဘၣ်အဃိဒီး အဝဲသ့ၣ်ဘၣ်မၤကြီကြီတၢ်န့ၣ်လီၤ. အဃိန့ၣ် ပှၤတဂၤလၢအမံၤလၢ ဖါဒါပံာ်, ဖးဒါပံး နကဲအ Facebook န့ၣ် မံၤလၢ စီၤမူရၤ အဝဲဒၣ်ဟံးန့ၢ်ဝဲဒၣ်ပှၤဂီၢ် ပှၤဂီၢ်ပှၤသံၣ်ဒီး ပကတဲလဲၣ်န့ၣ် ဟံးန့ၢ်ပှၤဂီၢ်တ့ထီၣ်ဝဲဒၣ် ဒီး ပာ်လီၤဝဲဒၣ် ခီဖျိလၢအဝဲဒၣ်ကဲဝဲတနါပၢ်အဖီခိၣ်နီၤ, အဝဲဒၣ်အတၢ်ဖံးတၢ်မၤတအိၣ်ဘၣ်ဒီး အဝဲဟံးန့ၢ်ပှၤဂီၢ်ပာ်လီၤဝဲဒၣ် ဒီးအဝဲန့ၢ်ဘၣ်စ့ဖဲတဆယ်ပြားငါးပြားစ့ၢ်ကီးလီၤ. အဃိန့ၣ်ဒီး ပကတဲယဲလဲၣ်န့ၣ် အကၠီန့ၣ် အမံၤလၢသရၣ်ဝါဒိၣ်, သရၣ်ဝါဒိၣ်, သရၣ်ဝါဒိၣ်မ့ၢ်ဝဲဒၣ် KNU အပဒိၣ်ဖးဒိၣ်တဂၤညါ, အဃိန့ၣ်သရၣ်ဝါဒိၣ် ယအဲၣ်ဒိးဒုးသ့ၣ်ညါနၤ, နကတိၢ်ဘၣ်က့ၤနဒ့ဖိ ဖိဒါပံတဂၤန့ၣ်နီၤ, ခီဖျိလၢအဝဲဒိၣ်ဒီးလၢမိၢ်တဂ့ၤပၢ်တဝါဘၣ်အဖီခိၣ်, ဒီးဒိၣ်လၢဒီပုၢ်ဒီဝဲၢ်လၢအအၢအသီအဖီခိၣ်ဒီး တဒိၣ်ဒီးလၢဒီပုၢ်ဒီဝဲၢ်အဂ့ၢ်အဝါအဖီခိၣ်ဒီး အဝဲစ့ၢ်ကီးတဂ့ၤဘၣ်စ့ၢ်ကီးလီၤ. အဃိန့ၣ် ခီဖျိလၢအဝဲဒိၣ်ဒီးလၢမိၢ်တဂ့ၤပၢ်တဝါဘၣ်အဖီခိၣ်နီၤ, ဒီးအဝဲဒၣ်သူၣ်အၢသးသီနုာ်လီၤဒီးနဖုနုာ်လီၤဒီး သူၣ်အၢသးသီနဖုနုာ်လီၤတၢ်ဝံတၢ်နါ, ပတရဲပတခးထံကၢ်ကီၢ်ကၢ်လံာ်မူလ့တီကစၢ်ဒီး အဝဲဝံထီၣ်နါထီၣ်အဖီခိၣ်ဒီး အဝဲဟံးန့ၢ်ဝဲဒၣ်ပှၤဂီၢ် ဒီးပာ်လီၤဝဲလီၤနီၤ. ဒီးပာ်လီၤဝဲဒီးဖဲန့ၣ် အဝဲအီၣ်ဘၣ်ဝဲဒၣ်ဆယ်ပြားငါးပြားစ့ၢ်ကီးလီၤ ပာ်လၢရံပူၤန့ၣ်, အဃိန့ၣ်ဒီး မ့ၢ်ဒၣ်တၢ်ဒုးသ့ၣ်ညါလီၤ. အဃိန့ၣ် ပကတဲဒ်လဲၣ်န့ၣ် ပဒိၣ်မၤရှးအဖိမုၣ်တဲဝဲဒၣ်ဒ်အံၤနီၤ, နံၣ်လၢကဟဲမ့ၢ်ဂ့ၤ ခါဆူညါမ့ၢ်ဂ့ၤန့ၣ် ပတဘၣ်တဲအၢတဲတရီတပါလိာ်သးလၢၤတဂ့ၤ တဲဝဲဒၣ်. အဃိန့ၣ် ပဝဲဒၣ် KTLA န့ၣ် ပတတဲအၢတဲသီသုဘၣ်, ပတထံၣ်န့ၢ်နသုဂီၢ်ဘၣ်, ဒီးပတတ့ထီၣ်ဘၣ်. အဃိန့ၣ် ကွၢ်တဲနၢ်ပၢၢ်က့ၤလၢ နပှၤတဒူၣ်လၢနလုၢ်ဝံလုၢ်နါတဒူၣ်န့ၣ်နီၤ ပဒိၣ်မၤရှးအဖိမုၣ်, နတဲဃီလၢ နံၣ်လၢကဟဲမ့ၢ်ဂ့ၤ ခါဆူညါန့ၣ် ပတဘၣ်တဲအၢတဲသီလိာ်သးဘၣ်. အဃိန့ၣ် သိၣ်က့ၤလၢနပှၤတဒူၣ်န့ၣ်, သိၣ်က့ၤလၢနပှၤတဒူၣ်န့ၣ်, နပှၤတဒူၣ်န့ၣ် အခဲနံၣ်န့ၣ် ဝံထီၣ်နါထီၣ် ထံကၢ်ကီၢ်ကၢ် လံာ်မူလ့တီကစၢ် သ့ၣ်ကၢ်ဝၣ်ကၢ် နုာ်လီၤလၢသူၣ်က့သးလဲဝဲန့ၣ် ထုးန့ၢ်နပှၤဂီၢ်တ့ထီၣ်ဝဲဒၣ်အဃိန့ၣ် ဃုဝဲဒၣ် KTLA အတၢ်ကမၣ်လၢၤဘၣ်န့ၣ် ဃုက့ၤဝဲလၢအဂီၢ်. အဃိန့ၣ်ဒီး ယအဲၣ်ဒိးတဲဘၣ် KTLA သူၣ်ဒူဒီးခိၣ်နၢ် ဖှံမီၤထီၣ်ကီၢ်န့ၣ် ကနၣ်တဃၢတဂ့ၤ, ကနၣ်ဃၢတဂ့ၤ. သုတၢ်မၤအိၣ်လၢသုကဘၣ်မၤလၢသုပှၤကလုာ်အဂီၢ်န့ၣ် အိၣ်ဒံးတပူၤဒံး. ပှၤမ့ၢ်တဲသု သုတဒုးတၢ်ဘၣ် သုတခးတၢ်သးဟးဂီၤတဂ့ၤ. တၢ်ဒုးန့ၣ် တဝံၤဖဲဒၣ် KNU အကၠိဝဲဘၣ်. KNU ဒုးဒၣ်ဝဲန့ၣ် သုဆိကမိၣ်လၢတၢ်ဒုးကဝံၤဧါ, ကန့ၢ်ထံန့ၢ်ကီၢ်ဧါ, ဒီးကဘၣ်တီၤလီၤကဒွံကျိာ်ဒုၣ်ဒါအမဲာ်ညါ ဒီးကဘၣ်ဘူၣ်ထီၣ်ဘါထီၣ်ဝဲဃီ ဒီးကတီၤလီၤကဒွံကျိာ်ဒီးကဘၣ်ဘူၣ်ထီၣ်ဘါထီၣ်ဒုၣ်ဒါတခီ ဆိကမိၣ်လၢတၢ်ဒုးန့ၣ်ကဝံၤဖဲဒၣ် KNU အကၠိတဂ့ၤ. ပှၤတဲသုလၢသုတဒုးတၢ်ဘၣ် သုတခးတလိၣ်ဘၣ်, တလိၣ်ဘၣ်. ဒုၣ်ဒါန့ၣ် KNU တကဒုးတၢ် ကဝံၤဒီးဖဲဒၣ်အကၠိဝဲန့ၣ် ဆိကမိၣ်တဂ့ၤ. လၢကဘၣ်ဘူၣ်ထီၣ်ဘါထီၣ်ဒုၣ်ဒါဟီ ပဝဲ KTLA ဒ် ပတတီၤလီၤကဒွံကျိာ်ဒီး ပဘူၣ်ထီၣ်ဘါထီၣ်ဒုၣ်ဒါဘၣ်. အဃိန့ၣ်သးဟးဂီၤတဂ့ၤ. ဘၣ်ဆၣ်န့ၣ်ကပှၤတနီၤသူၣ်ဟးဂီၤသးဟးဂီၤလီၤ ကသးဟးဂီၤဒၣ်ဝဲ, ကသးဟးဂီၤဒၣ်ဝဲ. ပှၤလၢကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် အိၣ်ဒီးပှၤစှၤဂၤလီၤ တဲဝဲဒၣ်. ဒီးပှၤလၢအကမၤန့ၢ်က့ၤထံမၤန့ၢ်ကီၢ်န့ၣ် မ့ၢ်ဒၣ်ပှၤတီၢ်နုာ်ကၤနုာ် ပှၤလၢအတၢ်ကူၣ်ဘၣ်ကူၣ်သ့တအိၣ်ဘၣ်လီၤ. ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ဒီးသူၣ်ဟးဂီၤသးဟးဂီၤခဲလၢာ်လီၤ. ပှၤလၢအသးတဟးဂီၤဘၣ်န့ၣ် မ့ၢ်ဒၣ်ပှၤလၢအတၢ်ကူၣ်ဘၣ်ကူၣ်သ့တအိၣ်ဘၣ်န့ၣ်လီၤ. အဃိန့ၣ် ပှၤလၢအကမၤနၢၤက့ၤတၢ်လၢခံန့ၣ် မ့ၢ်ဒၣ်ပှၤစှၤဂၤလီၤ တဲဝဲဒၣ်. အဃိန့ၣ် ယသ့ၣ်ညါလၢ KTLA န့ၣ် မ့ၢ်ဒၣ်ပှၤစှၤဂၤ စှၤဒူၣ်လီၤ. သးဟးဂီၤတဂ့ၤ. တနီၤနီၤအဖိအမါဟဲဆဲးယၤဖိ ပှၤသုးခိၣ်သးညီဖိ ပဝၤဟီမၤတၢ်လၢတၢ်ပၢၢ်ဆၢပူၤ ပတန့ၢ်ဘၣ်ဟုသးဘၣ်, ပတန့ၢ်ဘၣ်တၢ်အီၣ်ဘၣ်, သးဟးဂီၤတဂ့ၤ, သးဟးဂီၤတဂ့ၤ. တၢ်လၢသုကဒိး တၢ်လၢသုမၤကဲဒီးမၤဃီ, သုဝၤဒီးတအီၣ်ဘၣ်လါလဲဘၣ်, သုဟီဒီးသုတန့ၢ်ဘၣ်တၢ်အီၣ်တၢ်အီဘၣ် တလိၣ်ဘၣ်. တၢ်ပၢၢ်ဆၢအပတီၢ်ဒံးလီၤ. တၢ်ပၢၢ်ဆၢအပတီၢ်လီၤ. ပှၤလၢအကိးလီၤသးလၢ တၢ်ပၢၢ်ဆၢဒီးမၤတၢ်လၢအပှၤကလုာ်အဂီၢ်န့ၣ် ပှၤတဒူၣ်န့ၣ်မ့ၢ်ဒၣ်ပှၤဖှီၣ်ပှၤယာ်လီၤ. တမ့ၢ်ပှၤကဲဒိၣ်ကဲပှၢ်ဘၣ်, မ့ၢ်ဒၣ်ပှၤဖှီၣ်ပှၤယာ်လီၤ. အဃိန့ၣ် ပကတဲဒ်လဲၣ်န့ၣ် တၢ်ပၢဆှၢအပတီၢ်ဒံးလီၤ. တမ့ၢ်လၢပအိၣ်ဒီးပထံပကီၢ်ဒံးဘၣ်. တၢ်ပၢဆှၢအပတီၢ်န့ၣ် ပကဘၣ်သူၣ်ဖှီၣ်သူၣ်ယာ်ပသးလီၤ. အဃိန့ၣ် KTLA သူၣ်ဒူဒီးခိၣ်နၢ်နီၤ, တဘၣ်သူၣ်ဟးဂီၤသးဟးဂီၤတဂ့ၤ, တဘၣ်သူၣ်ဟးဂီၤသးဟးဂီၤတဂ့ၤ. KTLA န့ၣ် ပကဂုၤလီၤ. အဖ့အသိးန့ၣ်ကဟးထီၣ်ဝဲ, ကဒံကွံာ်ဝဲဒၣ်, အိၣ်တ့ၢ်တၢ်အဆးနဘၣ်လီၤ. ဒီးကဘၣ်မ့ၢ်ပှၤလၢအအိၣ်တ့ၢ်တၢ်အကံၢ်အစီလီၤနီၤ. အဃိန့ၣ် တၢ်ဟးဂီၤဂ့ၤ ထွံၣ်မီၤထိးကိးကနၣ်ဃုာ်တဂ့ၤဒၣ်ဝဲ, ပှၤထၢနသုဂီၤသု, ပှၤတ့နသု တဘၣ်သူၣ်ဟးဂီၤသးဟးဂီၤတဂ့ၤ. အဃိန့ၣ် ပှၤဒုးနၤတၢ်မၤအိၣ်ဒ်န့ၣ်လီၤ. ပှၤတဒုးနၤတၢ်မၤအိၣ်ဒ်န့ၣ်လီၤ. တၢ်မၤအဂၤတအိၣ်ဘၣ်. အဃိန့ၣ် ပှၤလုၢ်ဝံလုၢ်နါတၢ်အဖီခိၣ်ဒီးသုဝဲသ့ၣ် ပကတဲလဲၣ်န့ၣ် အိၣ်တသ့အိၣ်တဘၣ်အဃိန့ၣ်မး, ဘၣ်ထုးန့ၢ်နပှၤဂီၤ တ့ထီၣ်ဝဲဒၣ်, ပာ်လီၤဝဲဒၣ် ဒီးအီၣ်ဘၣ်ဝဲဒၣ်ဆယ်ပြားငါးပြားယဲန့ၣ်လီၤ. အဃိန့ၣ် ခီဖျိအဝဲသ့ၣ်အတၢ်ဖံးတၢ်မၤတအိၣ်ဘၣ် ကဲထီၣ်ဝဲတနါပာ်အဖီခိၣ်ဒီး တဖံးတၢ်မၤတၢ်အဖီခိၣ်ဘၣ်ဒီးသုဝဲသ့ၣ် ပကတဲလဲၣ်န့ၣ် ထုးန့ၢ်နသုဂီၤဒီးတ့ထီၣ်ဝဲန့ၣ် တၢ်ဂ့ၢ်ကီတအိၣ်ဘၣ် တၢ်လၢတၢ်ဂီၤန့ၣ် တၢ်ဂ့ၢ်ကီ ယဲဒ်ယဂီၤတကွၢ်ဖဲကတ့ တၢ်ဂ့ၢ်ကီဒီး ယကလဲၤတ့ဒီးယမံထံ ယလဲၤပာ်လၢလၢယ Facebook ယတကိၢ်ဘၣ်, ယကစၢ်အိၣ်ဒီး ယတသံဘၣ်, ယတဘၣ်ဖီၣ်ဘၣ်. ပှၤတနီၤဟဲစၢ်ကွၢ်ယသုးခိၣ်သးမၠိဖိန့ၣ်ဘၣ်ဖီၣ်ဃာ်, ယတဘၣ်ဖီၣ်ဘၣ်, ယအိၣ်လီၤ, ယမူလီၤ, ယတသံဒံးဘၣ်. ယမ့ၢ်သံဘၣ်ဆၣ်န့ၣ် ယကကတိၤတၢ်ဒံးလီၤ. အဝဲယသံ, ယသံဒီးယဘၣ်ဆၣ်န့ၣ် ယကတိၤတၢ်ဒံးလီၤနီၤ. အဃိန့ၣ် အဲၣ်ဒိးဟ့ၣ်ဂံၢ်ဘါဝဲစ့ၢ်ကီး KTLA ခိၣ်နၢ်သုးဒူ တဘၣ်သူၣ်ဟးဂီၤသးဟးဂီၤတဂ့ၤ. ပကဘၣ်မၤတၢ်လၢပပှၤကလုာ်အဂီၢ်န့ၣ် အိၣ်ဒံးတပူၤဒံး. တၢ်ဒုးန့ၣ်တဝံၤတဖဲဒၣ် KNU, KNLA အစိၤဝဲဘၣ်. အဃိန့ၣ် ထံဖိကီၢ်ဖိဒီးကမျၢၢ်ဆီၣ်ထွဲသုလၢလၢပှဲၤပှဲၤလီၤ. ဒီးပကတဲဒ်လဲၣ်န့ၣ် ခိၣ်နၢ်သုးဒူ KTLA ခိၣ်နၢ်ဒီးသုးဒူလၢကီၢ်ချၢကီၢ်ပူၤ တဘၣ်သူၣ်ဟးဂီၤသးဟးဂီၤတဂ့ၤ. တၢ်မၤလၢပကဘၣ်မၤန့ၣ် ပကဘၣ်မၤလီၤ. အဝဲ KNU KNLA အၢထီၣ်အၢထီၣ်လီၤလၢထံဖိကီၢ်ဖိန့ၣ်, အၢထီၣ်အၢထီၣ်လီၤလၢထံဖိကီၢ်ဖိဒီးကမျၢၢ်အကျါန့ၣ်, နကွၢ်ဒ်သိးကစံးထါ ဘၣ်ဆီလီၤဝဲဒၣ်ကဲ လၢညါအပူၤကွံာ်န့ၣ် ဒုၣ်ဒါအိၣ် ပယီၤအိၣ်န့ၣ် ထံဖိကီၢ်ဖိဒီးကမျၢၢ်ဟး free လီၤ. တၢ်ခွဲးတၢ်ယာ်အိၣ်ခဲလၢာ်လီၤဟး, တၢ်တဒူအီၤ တၢ်တဆဲးအီၤ တၢ်တတီၢ်အီၤ တၢ်ကူၣ်ခးသံတလဲၤသံနီတဂၤ, တုၤလၢဒုၣ်ဒါဟးထီၣ်ကွံာ်ဖဲတၢ်လီၢ်န့ၣ်ထံၣ် အဝဲသ့ၣ်နုာ်လီၤ, နုာ်လီၤဆီလီၤဝဲဒၣ်ကဲ ဆီလီၤဝဲထံၣ်န့ၣ် ထံဖိကီၢ်ဖိဒီးကမျၢၢ်ဘၣ်ပျံၤကဒါကဒီးသုဝဲသ့ၣ် အဃိန့ၣ်ဒီး ပကတဲဒ်လဲၣ်န့ၣ် တၢ်သုးက့လွံၢ်အပှၤန့ၣ်ဒီး ပှၤကညီတအိၣ်လၢၤဒီး အဃိန့ၣ် သုဒၢးန့ၣ်ကပှၤ သုဒၢးန့ၣ်ကပယီၤန့ၣ် အဘျုးတအိၣ်ဘၣ်. ပယီၤအိၣ်လၢသုသီၣ်သုကျါလီၤ. ပယီၤဒၢးန့ၢ်က့ၤသုလံ, ပယီၤမၤနၢၤသုလံ. အဃိန့ၣ် ပယီၤမၤန့ၢ်န့ၢ်သုလံ, ပယီၤမၤနၢၤန့ၢ်သုလံနီၤ, သုဒၢးန့ၢ်က့ၤတၢ်န့ၣ် အဘျုးအဖှိၣ်တအိၣ်နီတမံၤဘၣ်. အိၣ်ဒၣ်သုမၤလၢာ်ဂီၤတၢ်ဆၢကတီၢ်လီၤ. ဒီးထံဖိကီၢ်ဖိဒီးကမျၢၢ်အိၣ်ဒၣ်ဘၣ်လုၢ်အီၣ်လုၢ်အီကလီသုလီၤ. အဃိန့ၣ် KTLA ကမၤတၢ်တဘျ့မုၢ်နၤ ကီၢ်သူလ့ၤအမုၢ်နံၤဧါ, နၤတဲအၢယၤတဲအၢ, တလိၣ်ဘၣ်. ကွၢ်လၢတဲဝဲသ့န့ၣ်တဲဒၣ်ဝဲ, ကွၢ်လၢတဲဝဲသ့န့ၣ်တဲဒၣ်ဝဲ, ပမၤဂ့ၤတၢ်လီၤ, ပတမၤအၢတၢ်ဘၣ်. အဝဲမ့ၢ်ဒီးတၢ်ဒုးသ့နီၣ်တဂ့ၤဖိပလံၤ ပတမၤအၢတၢ်ဘၣ် ပမၤဂ့ၤတၢ်လီၤ. ပှၤလၢအထံၣ်ဝဲတဂ့ၤန့ၣ် ပှၤစှၤဂၤလီၤ. ပှၤလၢအထံၣ်ဝဲအဂ့ၤန့ၣ် အိၣ်အါမး. အဃိန့ၣ် အဲၣ်ဒိးဒုးသ့ၣ်ညါသုလီၤနီၤ. အဃိန့ၣ် ခဲနံၣ်သုးက့လွံၢ်ဟီၣ်ခိၣ်န့ၣ် စံးဘှါယ့မး မုၢ်ကျိၤဝဲအါထီၣ်အါထီၣ်လီၤဝဲန့ၣ် တြီနုာ်လီၤလီၤ. လၢမိၢ်ဒီးန့ၣ် ကတြီနုာ်လီၤလံ, ကမါပျီန့ၣ် ကတြီနုာ်လီၤလံ. အဃိန့ၣ်ဒီး တဟါညါန့ၣ် တၢ်ကစီၣ်လၢ ယဒုးသ့ၣ်ညါသု အတၢ်ဂ့ၢ်မိၢ်ဒီး တဘၣ်သူၣ်ဟးဂီၤသးဟးဂီၤတဂ့ၤ, ထွံၣ်မီၤထိးကိးကနၣ်ဃုာ်တဂ့ၤ, သုတၢ်မၤအိၣ်လၢ သုကဘၣ်မၤန့ၣ် သုကဘၣ်မၤလီၤ. တၢ်မၤအိၣ်လၢသုကဘၣ်မၤလၢသုပှၤကလုာ်အဂီၢ်န့ၣ် အိၣ်ဒံးဒီဒူၣ်ဒံး, တဘၣ်သူၣ်ဟးဂီၤသးဟးဂီၤတဂ့ၤနီၤ. ဒီးလၢခံကတၢၢ်န့ၣ် ယကပာ်လီၤဝဲဒၣ်ဘၣ်ထွဲလၢဒၣ် ဖိဒါပံး အိၣ်လၢ Pennsylvania အဂီၢ် ဘၣ်သ့ၣ်သ့ၣ်ပှၤတနီၤပှၤတထံၣ်ဝဲဘၣ် နီတဘျီဘၣ်. အဃိန့ၣ် ယကပာ်လီၤဖိဒါပံးလၢဘၣ်တၢ်ကိးဝဲလၢစီၤမူရၤ အဂီၢ်. အဃိန့ၣ် ပှၤဟဲစးကွၢ်ယၤ ပှၤမတၤကွဲး မတၤထၢန့ၢ်တၢ်ဂီၤဝဲဒီးပာ်လီၤဝဲတဂၤလဲၣ်. ပှၤတကဒူၣ်န့ၣ် သူၣ်က့ၣ်သးက့ၣ် သူၣ်က့ၣ်သးကါအဃိန့ၣ် ပှၤတထံၣ်ဘၣ်နီတဘျီဘၣ် ပှၤတဂၤဝဲန့ၣ်နီၤ. အဃိန့ၣ် ယကပာ်လီၤနသုအဂီၢ် ဒီးယတဲထွဲကဒါခံတဆံးတက့ၢ်လီၤနီၤ. အဃိန့ၣ် ပဒိၣ်မၤၡးဖိမုၣ်တဲဝဲဒၣ် ခါဆူညါမ့ၢ်ဂ့ၤ နံၣ်လၢကဟဲမ့ၢ်ဂ့ၤန့ၣ် ပတဘၣ်တဲအၢတဲသီတဲတရီတပါလိာ်သးလၢၤတဂ့ၤ တဲဝဲဒၣ်. အဃိန့ၣ် ပှၤတဒူၣ်ဝဲန့ၣ်မ့ၢ်ဒၣ်ပှၤလၢပှၤလုၢ်ဝံလုၢ်နါတၢ်လီၤ. KNU KMC လုၢ်ဝံလုၢ်နါတၢ်ဖီခိၣ်ဒီး သုဝဲသ့ၣ်ဝံထီၣ်နါထီၣ်ယိာ်ထီၣ်ပျဲထီၣ် ထံကစၢ်ကီၢ်ကစၢ်နၢၤလီၤလၢသူၣ်က့ၣ်သးလဲဝဲဒီး အိၣ်ဝဲတသ့ဆိးဝဲတဘၣ်ဘၣ်အဃိန့ၣ်ဒီး သုဝဲသ့ၣ်ဘၣ်ထုးန့ၢ်နပှၤဂီၢ်ဒီး ဘၣ်ကွဲးလီၤဝဲဒၣ် တဲကွဲးအၢကွဲးသီလီၤဝဲဒၣ် တ့ထီၣ်ဝဲဒၣ်ဖဲအမံၤဝဲလၢလီၤ. တၢ်ဂ့ၢ်ကီတအိၣ်ဘၣ်နီၤ. ကဲခဲန့ၣ် ယကပာ်လီၤနသု တၢ်ကလုၢ်ဒီး ဖိဒါပံးအဂီၢ်န့ၣ်နီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤကတိၤနၤတၢ်ဖိလၢခံနီၤ တၢ်ဘျုးမး. ကဲ ဒီပုၢ်ဝဲၢ်နီၤ မိၢ်ပၢ်ဖံဖု သရၣ်ဒိၣ်သမါထီနီၤ ပှၤတဂၤလၢ ယပာ်ဖျါထီၣ်ဝဲအဂီၢ်ဝဲန့ၣ်နီၤ ပကတဲလၢန့ၣ် အမံၤလၢ ဖါဒါပံး အိၣ်လၢ Pennsylvania နီၤ အမံၤလၢ ဖါဒါပံး ဖါဒါပံး မ်အ Facebook အမံၤခီန့ၣ် အမံၤလၢမူရၤ စီၤမူရၤ စီၤမူရၤ နီၤ အဃိန့ၣ် ပှၤတဂၤဝဲန့ၣ် ဆိကမိၣ်အတၢ်ဖံးတၢ်မၤတအိၣ်ဘၣ်. ဒီးပကတဲဒ်လဲၣ်န့ၣ် ပ KNU ကလုၢ်ဝံလုၢ်နါဒီး ထုးန့ၢ်ပှၤဂီၢ် တ့ထီၣ်ဝဲဒၣ် ထုးန့ၢ်ပှၤဂီၢ် မ်တဲကွဲးအၢကွဲးသီကွဲးတရီတပါ ဆိကမိၣ်ပှၤတဂၤဝဲအံၤန့ၣ် အတၢ်မၤတအိၣ်ဘၣ်. အိၣ်ဒၣ်လၢဒၣ် ကထုးန့ၢ်နပှၤဂီၢ်ဒီးဆါဝဲဒၣ် အဝဲအဃိန့ၣ် ပှၤဂၤကဲဝဲတၢ်မနၤပၢ်နီၤ ကဲဝဲတနၤပၢ် ဒီးထုးန့ၢ်ပှၤဂီၢ်တဲတရီတပါဒီးဆါအီၣ်လီအီၣ်ဝဲဒၣ် အဝဲန့ၢ်ဘၣ်စ့လၢ ပကတဲလၢရ့ဂီၤတကပၤ အဃိန့ၣ် ပဘၣ်နၢ်ပၢၢ်ထွဲအီၤလီၤ. ခီဖျိလၢအဝဲအတၢ်ဖံးတၢ်မၤတအိၣ်ဘၣ်ဒီး အဝဲကဲဝဲတနၤပၢ်ဒီး အဝဲတ့ထီၣ်ဝဲဒၣ် Facebook ဒီး အဝဲထုးန့ၢ်န့ၢ်ဝဲပှၤဂီၢ်ဒီး ကွဲးအၢကွဲးသီတ့ထီၣ်ဝဲအဂီၢ်ဖီတပိာ်ပိာ်မုၣ် အဃိန့ၣ် မ်ပှၤဝဲအမံၤလၢဖါဒါပံး အိၣ်ဝဲဒၣ်လၢ Pennsylvania ဃီ နကဲအ Facebook အမံၤခီန့ၣ်လၢစီၤမူရၤ ဘၣ်ဆၣ်ဒီးယအဲၣ်ဒိးတဲဘၣ် အစီ သရၣ်ဝါဒိၣ် မ့ၢ်ဝဲဒၣ်ပ KNU အပဒိၣ်တဂၤ အဃိန့ၣ်ကွၢ်သိၣ်ဂ့ၤန့ၣ်ဒ့ဖိန့ၣ် အဃိန့ၣ် အတၢ်အိၣ်မူအတၢ်တကဲပဝးန့ၣ်တဂ့ၤဘၣ်. ခီဖျိလၢအဝဲတဒိၣ်ထီၣ်လၢမိၢ်ဂ့ၤပၢ်ဝါဘၣ်အဃိဒီး ဒိၣ်လၢပုၢ်ဝဲၢ်လၢအဂ့ၤအဝါဘၣ်အဃိဒီး အဝဲထုးန့ၢ်န့ၢ်ပှၤဂီၢ် ဒီးအဝဲကွဲးအၢကွဲးသီဒီး ဒ်န့ၣ်လီၤ. အဃိန့ၣ် ကွၢ်တဲနၢ်ပၢၢ်က့ၤ နဒ့ခွါတဂၤ ကၠီၤဒါပံးန့ၣ်နီၤ သရၣ်ဝါဒိၣ် အဃိန့ၣ် နတဲနၢ်ပၢၢ်က့ၤနဒ့ခွါတဂၤန့ၣ် ဒီးပယနၢ်ဟူတဘျီ ပဒိၣ်မၤၡးဖိမုၣ်တဲဝဲဒၣ် ဘၣ်ထွဲလၢတၢ်ကွဲးအၢကွဲးသီ တၢ်တဲတရီတပါဒီးကပတုာ်ကလီၤ. ပဝဲဒၣ် KTLA န့ၣ် လၢပကထုးန့ၢ်သုဂီၢ်ဒီး ပကကွဲးအၢကွဲးသီ ပကကွဲးတဲအၢတဲသီ ပကကွဲးတရီတပါတအိၣ်ဘၣ်. သုတၢ်အိၣ်မူဒီးသုတၢ်တကဲပဝးဒီးမ့ၢ်ဒၣ် KNU MCA အပှၤဒူန့ၣ်လီၤ. အဃိန့ၣ် သုတၢ်အိၣ်မူသုတၢ်တကဲပဝးတဂ့ၤဘၣ်အဃိန့ၣ် ဒ်သိးဒီးထွံၣ်တရံးဆးဘျီမ့ၢ်လီၤ. ပှၤတဒူၣ်န့ၣ် ထုးန့ၢ်ယဂီၢ် ကွဲးအၢကွဲးသီ ယတခဲဘၣ်ယဲ, ဘၣ်ဆၣ်သနာ်က့န့ၣ် တၢ်အိၣ်မူဒ်န့ၣ် ပဝဲဒၣ် KTLA ပတအိၣ်မူဒ်န့ၣ်ဘၣ်. ပှၤအတၢ်အိၣ်မူဒ်န့ၣ် အိၣ်ဒၣ် KNU MCA အပှၤဒူလီၤ. လၢထုးန့ၢ်ပှၤဂီၢ်တ့ထီၣ်ဝဲဒၣ်ဆါလီၤအီၣ်ဝဲဒၣ်. အဃိန့ၣ် ပဒိၣ်မၤၡးဖိမုၣ်နီၤ နကကွၢ်သိၣ်ဂ့ၤနပှၤတဒူၣ်န့ၣ် လၢနလုၢ်ဝံလုၢ်နါထီၣ် အဃိန့ၣ် တဒိၣ်ထီၣ်လၢမိၢ်ဂ့ၤပၢ်ဝါဘၣ်အဃိန့ၣ် သုဝဲသ့ၣ်ထုးန့ၢ်ပှၤဂီၢ်ဒီးတ့ထီၣ်ဝဲအဂီၢ် အဃိန့ၣ် ပဝဲဒၣ် KTLA န့ၣ် ပဒိၣ်ထီၣ်လၢမိၢ်ဂ့ၤပၢ်ဝါ ပန့ၢ်ပခိၣ်ပနၢ်လၢဒၣ်အဂ့ၤအဝါအဃိန့ၣ် ပတထုးန့ၢ်သုဂီၢ်ဒီး ပတတ့ထီၣ်ဘၣ်. အဃိန့ၣ် ကွၢ်သိၣ်ဂ့ၤ သရၣ်ဝါဒိၣ်မ့ၢ်ဂ့ၤ, ကွၢ်သိၣ်ဂ့ၤနဒ့ခွါလၢအကဲထီၣ်ဝဲတနါပၢ်လၢကီၢ်ချၢအံၤ, အဝဲအတၢ်ဖံးတၢ်မၤတအိၣ်ဘၣ်အဖီခိၣ်ဒီး အဝဲဒၣ်ထုးန့ၢ်ပှၤဂီၢ်ဒီး အဝဲဆါလီၤအီၣ်ဝဲန့ၣ်လီၤ.